တဲသုတတီလီၤ. အဝဲ ပဝဲဒၣ်န့ၣ် ပအဲၣ်ဒိးတဲန့ၣ် မ့ၢ်ဘၣ်, ယအဲၣ်ဒိးတဲဒၣ် DKBA ခံဂၤသၢဂၤန့ၣ် ပဒုးအီသု, ပမၤစၢၤဘၣ်သုယ့ၤ, ကျဲန့ၣ်ပတ့ဘၣ်ယ့ၤ, ခီတီကျဲ လဲၤလီၤလၢဖးအါန့ၣ်, နလဲၤလီၤခီတီ, နလဲၤလီၤ ဒ်လဲၣ်, ကျဲဒ်န့ၣ်ပတ့ဘၣ်ယ့ၤ. တမ့ၢ်လၢ ပဝဲပဟဲလၢပသးအိၣ်သုလီၤ, ပသးအိၣ်သုလီၤ. တၢ်လၢတၢ်ဘူၣ်တၢ်ဘါန့ၣ် အသုးတအိၣ်ဘၣ် ကတဲနၤ, ကတဲဝဲယူၤထံသုးမတၤသုးဧါ, တၢ်ဘူၣ်တၢ်ဘါန့ၣ် အသုးတအိၣ်ဘၣ်. ဘိတၢ်မၠၣ်စွာဖယါတသိၣ်လီၤဘၣ်လၢ ကၠီၤထီၣ်ကျိ, နၤလီၤနတပာ်ကဲနတၢ်ဘူၣ်တၢ်ဘါလီၢ်ဘၣ်, နယီၢ်လီၤလဲၤသုးကူသုးကးန့ၣ်, တကြၢးဘၣ်တၢ်ဘူၣ်တၢ်ဘါလီၢ်န့ၣ်နီၤ, နကွၢ်ဝဲဝဲထံဝဲကီၢ်လဲၤထီၣ်လဲၤထီ, ကီၢ်အမဲရကၤသ့ၣ်, ကီၢ်အမဲရကၤန့ၣ် နမ့ၢ်ကွၢ်န့ၣ် တၢ်လဲၤထီၣ်လဲၤထီ, ပလံးမးန့ၣ် ကဟဲဖီၣ်နၤအဂီၢ်န့ၣ် ကဟဲဝဲနုာ်လဲၤကျိန့ၣ် ဟဲကၠီၤဝဲတန့ၢ်ဘၣ်. တဲနၤယဲန့ၣ်လီၤ.